ဟါလၢအဂ့ၤ ကိးဒံနီၢ်ဂၤဒဲး, what's up today နီၤ. တနံၤညါအံၤန့ၣ် တၢ်မၤသးသ့ၣ်တဖၣ်မနုၤလဲၣ်. January 12 သီ 2023, ဒီးခဲအံၤန့ၣ် ယအဲၣ်ဒိးတဲပၠးသုဘၣ်ဃးဝဲဒၣ်လၢတၢ်ပိာ်မုၣ်ဖိတဂၤနီၤ, ပယီၤမုၣ်ဖိ အလဲၤမၤတၢ်လၢအဝဲန့ၣ် ထံဂုၤကီၢ်ဂၤ, ဒီးဟဲက့ၤ ဟဲက့ၤစီၣ်စ့ဒီဒူၣ်, ဒီးဟဲက့ၤန့ၣ် တဟဲက့ၤဆိလၢအကစၢ်ဟံၣ်ဃီဒီးအဘူးတံၢ်ဆွေမျိုးသ့ၣ်အိၣ်ဘၣ်, လဲၤဆိဝဲဒၣ်လၢတၢ်ပိာ်ခွါလၢအထံၣ်လိာ်ဝဲဒၣ်သးလၢ online ပူၤဒီးအပာ်တီလိာ်သးနီၤ, ဒီးတၢ်ကဲထီၣ်ဒၣ်ဒ်လဲၣ် တၢ်ပိာ်ခွါတဂၤန့ၣ် ဆဲးသံဝဲဒၣ်အီၤလၢဒီး မ့ၢ်ဝံၤန့ၣ် ဟံးဝဲဒၣ်အကျိၣ်အစ့သ့ၣ်တဖၣ်ခဲလၢာ်ခဲဆ့, အဃိသတးန့ၣ် ယအဲၣ်ဒိးတဲပၠးသုတၢ်ဂ့ၢ်ဝဲန့ၣ် ယထံၣ်ဝဲဒၣ်လၢအဝဲ တၢ်ဂ့ၢ်တၢ်ကျိၤဒၣ်ဝဲန့ၣ် ဟဲထီၣ်ဝဲဒၣ်န့ၣ် လၢအပူၤကွံာ်ခံနွံသ့ၣ်ထဲန့ၣ်လံ. ဘၣ်ဆၣ်ဒီးယထံၣ်ဝဲဒၣ်လီၤလၢပှၤကွဲးလီၤဝဲဒၣ်လၢ အိ နက့ၤဒီးနက့ၤထံၣ်ဆိနမိၢ်နပၢ် နက့ၤထံၣ်ဆိလၢနတၢ်အဲၣ်တီဒီးမၤသံဝဲဒၣ်န့ၣ်နီၤ. အဃိသတးန့ၣ် ယတသ့ၣ်ညါလီၤတံၢ်ဘၣ်အဃိသတးန့ၣ်နီၤ ယတ share ဒံးဘၣ်. ဘၣ်ဆၣ်ဒီးခဲအံၤန့ၣ် ယထံၣ်ဝဲဒၣ်လၢအဝဲန့ၣ် ပှၤတဂၤအံၤန့ၣ် share ပၠးအါထီၣ်ဝဲဒၣ်အဂ့ၢ်အကျိၤအဃိန့ၣ် ယအဲၣ်ဒိးတဲပၠးဝဲဒၣ်သုတစဲးနီၤ, လီၤစဲးဝံၤစါဝဲဒၣ်ဒိၣ်မး. ထဲမှာပြထားတဲ့ မနှင်းဝေလှိုင်ဆိုတဲ့ အမျိုးသမီးဟာဆိုရင် စင်ကာပူနိုင်ငံမှာ အိမ်ဖော်အလုပ် လုပ်ကိုင်နေတာ ကြာပြီပေါ့နော်။ တၢ်ပိာ်မုၣ်ဖိဝဲအံၤန့ၣ် အမံၤမ့ၢ်ဒၣ် မနှင်းဝေလှိုင် တဲဝဲ, ဒီးအဝဲလဲၤမၤလၢစင်ကာပူ လဲၤကဲန့ၢ်ဝဲဒၣ်ပှၤပျဲၢ်မုၣ်နီၤ, အိမ်ဖော် လဲၤမၤတၢ်လၢပှၤဟံၣ်ပှၤဃီန့ၣ် ဖးယံာ်လံ. အဲ့လိုနဲ့ သူက ဒီဇန်နဝါရီလ 5 ရက်နေ့မှာ ရန်ကုန်ကို သူက မိဘကိုလည်း အသိမပေးဘူး၊ ရန်ကုန်မှာရှိတဲ့ သူ့အဒေါ်ကိုလည်း အသိမပေးဘဲနဲ့ ဒီအမျိုးသမီးလေးက သူလိုင်းပေါ်မှာ ချစ်ကြိုက်တဲ့ကောင်လေးကို တွေ့ဖို့အတွက် ရောက်ရှိလာခဲ့တယ်။ ဒီးလၢ January 5 သီဖဲန့ၣ်, January 5 သီဖဲန့ၣ်န့ၣ် အဝဲဟဲက့ၤဝဲဒၣ်လၢဝ့ၢ်တကူၣ်, ဒီးအဟဲက့ၤန့ၣ် တတဲပၠးဝဲဒၣ်အမိၢ်ပၢ်ဘူးတံၢ်ဆွေမျိုးနီတဂၤဘၣ်. ဟဲက့ၤဝဲဒၣ်လၢအဝဲန့ၣ် ယတၢ်ဆိကမိၣ်န့ၣ်မ့ၢ်နီၤ, ယတၢ်ဆိကမိၣ်န့ၣ် အဝဲပာ်အဲၣ်တီလိာ်ဝဲဒၣ်သးတၢ်ပိာ်ခွါတဂၤန့ၣ်ဒီး နာ်ဝဲဒၣ်အီၤဒီး ကအဲၣ်ဒိးက့ၤထံၣ်ဆိဝဲဒၣ်မ့ၢ်ဧါနီၤ, မ့ၢ်တသ့ၣ်ညါဘၣ်နီၤ, တဲလိာ်သးဒ်လဲၣ်တသ့ၣ်ညါဘၣ်. အဃိသတးန့ၣ် အဝဲဟဲက့ၤဝဲဒၣ် အဲ့တော့ သူက ရန်ကုန် လှိုင်သာယာ စက်မှုဇုန် လှိုင်သာယာပေါ့နော်၊ အဲ့ဒီ တပင်ရွှေထီး မှတ်တိုင် တာဝါ တပင်ရွှေထီး တာဝါအနီးက တည်းခိုခန်းမှာ သူတို့တည်းကြတယ်ပေါ့။ ဒီးဟဲက့ၤဝဲဒၣ်န့ၣ် ဟဲက့ၤအိၣ်ဝဲဒၣ်လၢဝ့ၢ်တကူၣ်ဖဲန့ၣ် လၢ လှိုင်သာယာ နီၤ, တပင်ရွှေထီး တည်းခိုခန်းနီၤ, hotel ဖဲန့ၣ်န့ၣ် ဟဲက့ၤအိၣ်ဝဲဒၣ်နီၤ, တၢ်ပိာ်ခွါတဝဲန့ၣ် ကဟဲခိးဖဲန့ၣ်ဒီး က့ၤအိၣ်သကိးဝဲဒၣ်လၢ hotel တည်းတဲ့အချိန်မှာ ဇန်နဝါရီလ 5 ရက်နေ့မှာ အဲ့ကောင်မလေးနဲ့ အဲ့ဒီကောင်လေး သူ့ရည်းစားလို့ခေါ်မှာပေါ့နော်၊ သူ့နာမည်က အောင်သူရိန်ဆိုတဲ့ကောင်လေး သူ တၢ်ပိာ်ခွါန့ၣ် အမံၤမ့ၢ်ဝဲဒၣ် အောင်သူရိန် နီၤ. သူကကျတော့ မကွေးတိုင်း စလင်းမြို့နယ် စန်းကလေးကျေးရွာက တၢ်ပိာ်ခွါန့ၣ်အိၣ်ဝဲဒၣ်လၢ မကွေးတိုင်း နီၤ, မကွေးတိုင်း စန်းကလေး သဝီဖဲန့ၣ်, အိၣ်လၢသဝီခီၣ်ထံး တအိၣ်လၢဝ့ၢ်တကူၣ်စ့ၢ်ဘၣ်, နာ်က့ဟဲလီၤခိးဝဲဒၣ်ဖဲန့ၣ် ယောက်ျားလေးတစ်ယောက်ပေါ့နော်၊ သူ့နာမည်က အောင်သူရိန်။ အဲ့တော့ အဲ့ဒီလူနဲ့ အဲ့ကောင်မလေးနဲ့က တည်းခိုခန်းထဲကို ဇန်နဝါရီလ 5 ရက်နေ့မှာကျတော့ ဝင်သွားကြတယ်။ တည်းခိုခန်းကလူလည်းသိတယ်။ ဒါပေမဲ့ ဇန်နဝါရီလ 6 ရက်နေ့မှာကျတော့ ကောင်မလေးက ပြန်မထွက်လာဘဲနဲ့ ကောင်လေးကပဲ ပြန်ပြီးတော့ ထွက်သွားတယ်။ အဲ့ခါကျတော့ တည်းခိုခန်းကလူတွေကလည်း အဲ့ကောင်မလေးသေနေတာကို မသိဘူး။ ဒီးအဝဲသ့ၣ်ဟဲက့ၤဝဲဒၣ် January 5 သီနီၤ, ဟဲက့ၤအိၣ်ဝဲဒၣ်လၢ hotel ဖဲန့ၣ်, ဒီး January 6 သီန့ၣ် တၢ်ပိာ်ခွါတဂၤလီၤ ဟးထီၣ်, တၢ်ပိာ်မုၣ်အီၤဒ်န့ၣ် ဝဲထံၣ်လၢဟးထီၣ်ဘၣ်, ဘၣ်ဆၣ်ဒီးပှၤတသ့ၣ်ညါစ့ၢ်ကီးလၢအသံစ့ၢ်ဘၣ်. ပြီးတော့ ဒီအိမ်ကမိဘတွေကလည်း ကောင်မလေး မြန်မာနိုင်ငံရောက်နေမှန်းလည်း မသိဘူး။ အဒေါ်တွေရဲ့ ရန်ကုန်ကအဒေါ်တွေကလည်း ကောင်မလေး မြန်မာနိုင်ငံရောက်နေမှန်း မသိဘူး။ ဒါနဲ့ တစ်ခုကံဆိုးချင်တော့ အဲ့ကောင်မလေးက ပိုက်ဆံ စင်ကာပူဒေါ်လာ 6000 ရယ်၊ ရွှေငွေ လက်ဝတ်လက်စား တစ်ဆင်စာရယ်၊ laptop ကွန်ပျူတာရယ်ကို သူနဲ့တူတူ ယူလာခဲ့တယ်။ အဲ့တော့ ဒီကောင်လေးက အကြံကြီးကြီးနဲ့ ဒီကောင်မလေးကို ဇန်နဝါရီလ 5 ရက်နေ့မှာ သတ်လိုက်တယ်။ သတ်တာမှာ ဓားနဲ့ အချက်ပေါင်းများစွာ ထိုးပြီးတော့မှ အိပ်ရာထဲမှာ သတ်ထားခဲ့တယ်။ ပြီးတော့ အဲ့ကောင်မလေးဆီမှာရှိတဲ့ ပစ္စည်းတွေ အကုန်လုံးကို ယူပြီးတော့ သူက ခပ်တည်တည်ပဲ ထွက်သွားခဲ့တယ်။ ဒါတွေအကုန်လုံးကို ဟိုတယ်ရဲ့ CCTV မှာ မြင်ရတယ်ပေါ့နော်။ အဲ့လိုနဲ့ပဲ လှိုင်သာယာရဲစခန်းကို တိုင်ထားလိုက်တယ်ပေါ့။ တၢ်ပိာ်ခွါတဂၤန့ၣ်နီၤ မၤသံဝဲဒၣ်တၢ်ပိာ်မုၣ်ဂၤန့ၣ်, တၢ်ပိာ်မုၣ်ဂၤန့ၣ် ဟဲက့ၤကၠီၤဝဲဒၣ်စ့န့ၣ် စင်ကာပူ dollar န့ၣ် 60000, ဘျီဒ်န့ၣ် laptop နီၤ, computer laptop တဖျၢၣ် မ့ၢ်ဝံၤန့ၣ် အဝဲန့ၣ် တၢ်ထူးတၢ်တီၤမ့ၢ်နီၤ, တစ်ဆင်စာနီၤ, နၣ်ဒံဖဲပသံၣ်ကန့ၣ်သ့ၣ်, ဒီးတၢ်ပိာ်ခွါန့ၣ် မၤသံဝဲဒၣ်ဒီးဟံးဝဲဒၣ်စ့ခဲလၢာ်, ဒီးစင်ကာပူ dollar ဝဲန့ၣ် စင်ကာပူ dollar 60000 န့ၣ်နီၤ ကမ့ၢ်ဝဲဒၣ်လၢ စ့ dollar နီၤ, US န့ၣ် ကမ့ၢ်ဝဲဒၣ်လၢ 45000 ဘျဲၣ်နီၤ, 45000 ဘျဲၣ်, ဒီးဒူမုၢ်ယဲၢ်ပီဘျဲၣ်န့ၣ် နမၤကန့ၢ်န့ၣ်နီၤ နကဘၣ်ဂုၢ်သပှၢ်လီၤ. ဘၣ်မနုၤဃိလဲၣ် Singapore တဝဲန့ၣ်နီၤ ပှၤဟ့ၣ်တၢ်ဘူးတၢ်လဲတဝဲန့ၣ် ဒ်သိးဘၣ် ဒီးနမၤတၢ်လၢပှၤဟံၣ်ပှၤဃီန့ၣ်ယါနီၤ လဲၤမၤတၢ်လၢပှၤဟံၣ်ပှၤဃီန့ၣ် တမ့ၢ်စ့ၢ်ကီးတၢ်ဘီၣ်ဘၣ်. ယထံၣ်ဘၣ်ပှၤကီၢ်ပယီၤဖိမ့ၢ်ဂ့ၤ ကလုာ်ဂၤမ့ၢ်ဂ့ၤ လဲၤမၤတၢ်လၢပှၤထံပှၤကီၢ် ပှၤမၢနၢ် ပှၤမၤဆါ ပှၤကတိၤဆါ ဒီးပှၤတဒုးအီၣ်မ့ၤဘၣ်လီၤဘၣ်စး ပှၤလီတံၢ်ဃာ်တနီၤနီၤန့ၣ် တုၤဒၣ်လဲာ်လၢအဖုသံလိာ်သးသ့နီၤ. အဃိသတးန့ၣ် အဝဲလဲၤမၤတၢ်ဖးယံာ်လံ န့ၢ်ဘၣ်ဝဲဒၣ်စ့ဟဲက့ၤကၠီၣ်ဝဲဒၣ်နီၤ အတၢ်ဘူးတၢ်လဲသ့ၣ်တဖၣ်ဒီးနာ်ဝဲဒၣ်တၢ်ပိာ်ခွါလၢအအဲၣ်ဝဲတဂၤအံၤနီၤ. ဘၣ်ဆၣ်ဒီးတၢ်ပိာ်ခွါဝဲအံၤန့ၣ် တအဲၣ်အီၤဘၣ်နီၤ. အတၢ်ကူၣ်အိၣ်ဒၣ်ထဲလီၤလၢ ကမၤသံအီၤဒီးကဟံးဝဲဒၣ်အကျိၣ်အစ့လီၤ. ယတၢ်ဆိကမိၣ်န့ၣ် တၢ်ပိာ်ခွါအံၤကတဲဝဲဒၣ် အီ နမ့ၢ်ဟဲက့ၤန့ၣ် တဘၣ်တဲပျၢ်နဟံၣ်ဖိဃီဖိဒ်တဂ့ၤ, ဟဲက့ၤဆိလၢသးအိၣ်ဒ်အံၤဒံးဘၣ်. ဘၣ်မနုၤဃိလၢအဝဲမ့ၢ်တဲပျၢ်ဟံၣ်ဖိဃီဖိန့ၣ် ပှၤကသ့ၣ်ညါလီၤမ့ၢ်ဧါ, အီ တၢ်ပိာ်ခွါဝဲအံၤဒ်အံၤဒံးဘၣ်နီၤ. နမ့ၢ်အဲၣ်ဒၣ်ပိာ်မုၣ်တဂၤဒီး လဲၤထံၣ်လၢအဟံၣ်ဃီသ့မ့ၢ်ဧါနီၤ, ထံၣ်လိာ်ခူသူၣ်သးဒ်န့ၣ် ကစၢ်ဟံၣ်ဖိဃီဖိတသ့ၣ်ညါဘၣ်နီၤ. ဘၣ်ဆၣ်ဒီးတၢ်ပိာ်ခွါဝဲအံၤန့ၣ် မၤသံဝဲဒၣ်တၢ်ပိာ်မုၣ်ဝဲန့ၣ် ဟံးဝဲဒၣ်တၢ်ဖိတၢ်လံၤခဲလၢာ်ခဲဆ့ လီၤဂာ်လၢအသးန့ၣ် တတူၢ်ဘၣ်တၢ်နီတမံၤဘၣ်နီၤ, ဟးထီၣ်ဝဲဒၣ်နီၤ. ဘၣ်ဆၣ်ဒီး CCTV တဝဲ camera နီၤ, security camera တဝဲအိၣ်ဒီးဖီၣ်န့ၢ်ဃာ်ဝဲဒၣ် ဒ်သိးအဝဲဟးထီၣ်နီၤ, အဝဲဟဲနုာ်အဒ်န့ၣ်သ့ၣ်ဒုးအိၣ်အဃိန့ၣ် ဘၣ်တၢ်တီထီၣ်ပာ်စၢၤဝဲဒၣ်လၢပလံးအအိၣ်လၢ လံာ်သးယၤဖဲန့ၣ် အဲ့တော့ ဒီကောင်မလေးဟာဆိုရင် ဧရာဝတီတိုင်း ငပုတောမြို့နယ် ကွင်းဝိုင်းကျေးရွာ ကောင်မလေးဖြစ်တယ်ပေါ့နော်။ တၢ်ပိာ်မုၣ်ဂၤန့ၣ်အီၤဒ်န့ၣ် အကဲအအိၣ်ဟဲဝဲဒၣ်လၢ ဧရာဝတီတိုင်း နီၤ, လၢ ဧရာဝတီ ခီပၤန့ၣ် လၢအဝဲန့ၣ် ငပုတောသဝီတဝီ စင်ကာပူနိုင်ငံမှာ အိမ်ဖော်အနေနဲ့ လုပ်နေတာတော့ ကြာပြီပေါ့နော်။ ဒါနဲ့ သူပြုတ်တဲ့ကြီးက သူ့ရည်းစားနဲ့ လိုင်းပေါ်မှာ ချစ်ကြပြီးမှ ရည်းစားနဲ့တွေ့ချင်လို့ သူ့ခင်ဗျာ ပြန်လာခဲ့တာ အချစ်နဲ့များ ခံ အဃိသတးန့ၣ် အဟဲက့ၤဝဲဒၣ်လၢကီၢ်ပယီၤန့ၣ်နီၤ, ဒ်သိး အတၢ်အဲၣ်တီတဝဲလၢထံၣ်လိာ်ဝဲဒၣ်လၢ line ပူၤဒီးပာ်အဲၣ်တီဝဲနီၤ, အဃိသတးန့ၣ် တၢ်ကဲထီၣ်ဝဲဒၣ်ဒ်န့ၣ်နီၤ. လီၤသးကညီၤဒိၣ်မး ယကွၢ်ဒ်တမ့ၢ်လၢ တၢ်ပိာ်မုၣ်ဝဲအံၤန့ၣ် ကအိၣ်ဒၣ် 20 ဧါ 20 ဘျဲၣ်လီၤနီၤ, လဲၤမၤတၢ်တဘျုးနံၣ်ဒီး ကလဲၤလၢအသးစၢ်စၢ်ခါနီၤ, ကဘၣ်လဲၤကဲကုၢ်ညါလၢပှၤဟံၣ်နီၤ, ဒီးတၢ်ပိာ်ခွါန့ၣ်မၤသံညါအီၤတဲ တၢ်ပိာ်ခွါဆဲးညါအီၤလၢဒီတဘျုးထံၣ်ညါ တဘျုးထံၣ်ညါလီၤသးကညီၤညါနီၤ, ဖဲလၢတၢ်ပိာ်ခွါဆဲးအီၤဒီဂၤန့ၣ် အတၢ်ဆိကမိၣ်ကနုာ်လီၤကလဲၣ်သ့ၣ်ညါဘၣ်နီၤ, မုၢ်ဂၤဖးတံၢ်သ့ၣ် မတၤသ့ၣ်သ့ၣ်ညါနီတမံၤဘၣ်, ကျိၣ်စ့မတၤသ့ၣ်ပာ်ခဲလၢာ်နီၤ, လီၤဆါသးညါနီၤ, အဃိသတးန့ၣ် လီၤပျံၤဒိၣ်မး, ပှၤလၢနထံၣ်အီၤလၢ line ပူၤသ့ၣ်န့ၣ် နနာ်ခဲလၢာ်တသ့ဘၣ်နီၤ, လၢပှၤကညီကျါနာ်က့ ပဘၣ်ပလီၢ်သးနီၤ, တၢ်လၢပှၤအၢပှၤသီန့ၣ် တမ့ၢ်ထဲလၢအအိၣ်လၢပယီၤကျါ ကလီၤသူကျါ ကလၤဝါကျါဘၣ်နီၤ, တုၤမ့ၢ်ပှၤဟီၣ်ခိၣ်ဖိအန့ၣ် ကလုာ်မနုၤဂ့ၤန့ၣ် ပှၤလၢအဂ့ၤအိၣ် ပှၤအၢပှၤသီအိၣ်လီၤနီၤ, အဃိသတးန့ၣ် ပှၤကညီဖိစ့ၢ်ကီး ပနၢ်ဟူနီၤ ပာ်အဲၣ်တီ တၢ်အဲၣ်တီလၢတၢ်လီၢ်ဃါဃုာ်သ့ၣ်နီၤ, လၢထံလီၢ်ကီၢ်ပယီၤအယိၤကီၢ်နီၤ, ဒီး အဝဲန့ၣ် ဒ်သိးပှၤတနီၤနီၤမၤအီၣ်စ့လီၤ တအဲၣ်နၤမူနီၣ်ဘၣ်နီၤ, နဆှၢလီၤစ့ဝံၤလၢခံနက့ၤဒၣ်ဒၢပူၤလၢကူနီၤ, လီၤသးကညီၤက့နီၤ, တၢ်ခါန့ၣ် လီၤနံၤက့မး ပှၤတဲပျးလၢညါတဂၤနီၤ, ဆှၢလီၤန့ၢ်တၢ်အဲၣ်တီမုၢ်စ့လဲၤလူၤနီၤ, မ့ၢ်တ့ဃာ်ဟံၣ်နီၤ, ကၠီကၠီလဲၤကူထီၣ်ညၣ်လဲၤလူၤလီၤနီၤ, ကၠီကၠီက့ၤလီၤထံၣ်ကလဲၤ surprise ဒ့ဒ့မုၣ်ဖိနီၤ, လဲၤကိးပျၢ်ဒီးအမိၢ်ပၢ်နီၤ, လဲၤတ့ထံၣ်န့ၣ် အဒ့မုၣ်ဖိ surprise ကဒါက့ၤအီၤလၢအဒ့မုၣ်ဖိဒၢပူၤလၢကူနီၤ, အဃိသတးန့ၣ် ပလီၢ်သးနီၤ, ပှၤလၢအတဲလၢအအဲၣ်နၤန့ၣ် တမ့ၢ်လၢအအဲၣ်နၤကိးဂၤဒဲးဘၣ်နီၤ, အဃိသတးန့ၣ် ပကဘၣ်ဃုထၢ ပကဘၣ်ဃုထၢပှၤလၢတၢ်ကူၣ်သ့လီၤမးနီၤ, တၢ်ခါန့ၣ် နာ်က့သ့ၣ် ယကွၢ်တၢ်ပိာ်မုၣ်ဖိဂၤအံၤ လီၤသးကညီၤဒိၣ်မး လီၤသးဘၣ်ဒိစ့ၢ်ကီးလီၤနီၤ, ကစၢ်လဲၤမၤတၢ်တဘျုးနံၣ်ညါနီၤ, ဆူဃၣ်ကျိၣ်ဆူဃၣ်စ့, မ့ၢ်ကဟဲက့ၤသူၣ်ထီၣ်အဟံၣ်အဃီဒီး ကမ့ၢ်ကဟဲက့ၤသူၣ်ထီၣ်တၢ်အိၣ်မူဒိးသ့ဒိးဖျီသးနီၤ, ကအိၣ်ဝဲဒၣ်ဒီးတၢ်မံမီၢ်မ့ၢ်ဧါနီၤ, တုၤမ့ၢ်နပာ်အဲၣ်တီလိာ်သးန့ၣ် အိၣ်ဒီးတၢ်မံမီၢ်လီၤမ့ၢ်ဧါနီၤ, အဝဲန့ၣ် စ့ကူယံာ်မ့ၢ်ဧါနီၤ, ဘၣ်ဆၣ်ဒီးစ့ကူယံာ်ဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်လၢ အလီၤသုးသပှၢ်နီၤ, အဃိသတးန့ၣ် နမ့ၢ်ပာ်အဲၣ်တီပှၤတဂၤန့ၣ် နကဘၣ်ဒုးသ့ၣ်ညါပှၤဂၤနီၤ, ဒုးသ့ၣ်ညါနဟံၣ်ဖိဃီဖိနမိၢ်နပၢ်, မ့ၢ်ဝံၤန့ၣ် အဒိနမ့ၢ်ပာ်အဲၣ်တီဘၣ်ဖုးပှၤတဂၤလၢဒဲကဝီၤပူၤအယိၤကီၢ်န့ၣ်နီၤ, ဒုးသ့ၣ်ညါနမိၢ်နပၢ်နဟံၣ်ဖိဃီဖိလၢဖဲအံၤဖဲန့ၣ်, မ့ၢ်ဃုသ့ၣ်ညါပှၤတဂၤန့ၣ် ပှၤဒ်လဲၣ်နီၤ, လုၢ်လၢ်သကဲပဝး တဘၣ်နီတမံၤဘၣ်နီၤ, နမ့မ့ၢ်ပှၤဂ့ၤတဂၤန့ၣ် ပှၤဃုသ့ၣ်ညါသ့ၣ်န့ၣ် တၢ်ဂ့ၢ်ကီဒိၣ်ဘၣ်မ့ၢ်ဧါနီၤ, ဘၣ်မနုၤဃိလဲၣ် ပကဘၣ်မၤလီၤတံၢ်မ့ၢ်ဧါ, အဲၣ်လိာ်သးလီၤ ခူသူၣ်လဲၣ်လုၢ်လီၤလၢ ထဲ messenger နီၤ, မ့ၢ်ဝံၤအါဒ်န့ၣ် ပှၤမ့ၢ်စံၣ်ကၠီၤစ့မးန့ၣ် မၤစၢၤ မၤစၢၤဟီၣ်လဲၣ်လူၤပမၤဘၣ်နီၤ, နပာ်ခါန့ၣ် နပာ်ခူသူၣ်ဒီး ပှၤတသ့ၣ်ညါနီတဂၤဒီးနီၤ, နလီၤဖးအီၤန့ၣ် ဟီၣ်ခိၣ်ဒီဘ့ၣ်သ့ၣ်ညါအီၤန့ၣ် သးကညီၤနာ်က့ မၤစၢၤတဘၣ်ဘၣ်မ့ၢ်နီၤ, အဃိသတးန့ၣ် ပလီၢ်သးလၢတၢ်သ့ၣ်တဖၣ်န့ၣ် Okay, ဒီးယကတဲပျၢ်ဝဲဒၣ်ဆူညါတခါန့ၣ်နီၤ, တဲပှၤအၢပှၤသီန့ၣ် ပှၤအၢပှၤသီအိၣ်အါမး, တၢ်ပိာ်ခွါတဂၤအံၤစ့ၢ်ကီးန့ၣ်နီၤ အမၤသံဝဲဒၣ်အမါစ့ၢ်ကီးဒီးအဒီၣ်တဲာ်ဝဲဒၣ်အမါတကုာ်တကုာ်, ဒီးအဝဲန့ၣ်ကဲဝဲဒၣ်အမါနီၤ, အမါတဂၤန့ၣ်ဒီး စုဖုခီၣ်ဖုတလီၤဆီစ့ၢ်ကီးယၤသ့ၣ်ဘၣ်နီၤ, ဖုတကူစ့ၢ်ကီးလီၤ. ဒီး အကဲထီၣ်ဝဲဒၣ်လၢ Texas နီၤ, ကဲထီၣ်ဝဲဒၣ်လၢ Texas ဖဲန့ၣ်ဒီး အိၣ်ဝဲဒၣ်ဖဲလဲၣ်, okay. အဝဲတဝဲန့ၣ်နီၤ confess ဝဲဒၣ်နီၤ, စံးတၢ်န့ၣ် အၢၣ်လီၤဝဲဒၣ်လၢ အမၤသံဝဲဒၣ်အမါလၢအမါအသးနံၣ်အိၣ်ဝဲဒၣ် 21 နံၣ်, ဘျီဒ်န့ၣ် decapitate နီၤ, စံးတၢ်န့ၣ် ဒိးတဲာ်ဝဲဒၣ်အမါ, မၤသံဝဲတကးဒံးဘၣ်န့ၣ် ဒိးတဲာ်ဝဲဒၣ်အီၤတကူာ်တကူာ်, အဝဲန့ၣ် ကဲထီၣ်ဝဲဒၣ်လၢ Waller County လၢ Texas ဖဲန့ၣ်, ဒီးလၢ Wednesday နီၤ, တနံၤညါအံၤတဝဲန့ၣ် ပလံးတဝဲလဲၤထံၣ်ဝဲဒၣ်လၢဟါလီၤခီ 4 နၣ်ရံၣ်တခီဖဲန့ၣ် လၢ ပှၤဒီမါဝၤခံဂၤအဟံၣ်လၢအအိၣ်ဝဲဒၣ်လၢ Oak Hollow နီၤ, အဝဲန့ၣ် တၢ်သူၣ်ထီၣ်လၢအအိၣ်ဝဲဒၣ်လၢအမိၢ်အပၢ်ဟံၣ်လီၢ်ခံ, စံးတၢ်န့ၣ် အဝဲသ့ၣ်အိၣ်သကိးဝဲဒၣ်ခံဂၤလၢအမိၢ်အပၢ်ဟံၣ်လီၢ်ခံမ့ၢ်နီၤ, ကအိၣ်ဝဲဒၣ်ဒီးဟံၣ်အကန့ၣ်, ဒီးအဝဲန့ၣ် တၢ်လဲၤထံၣ်ဝဲဒၣ်လၢအမါတဝဲန့ၣ် အမိၢ်ပှၢ်နီၤ, အစုတူၢ်ခီၣ်တူၢ်ဒ်န့ၣ်သ့ၣ်နီၤ, လၢအဟ့ၣ်ကစၢ်နီၤ လီၤပျံၤညါပှၤဟီၣ်ခိၣ်ဖိတဖၣ်အံၤဒ်လဲၣ်နီၤ, ဒီးလဲၤထံၣ်ဝဲဒၣ်အိၣ်ဒီးတၢ်သွံၣ်သ့ၣ်တဖၣ်နီၤ လၢအဟံၣ်ပူၤ, ဒီးပလံးတဝဲန့ၣ် တဲဝဲဒၣ်လၢ ပှၤပိာ်ခွါဝဲအံၤလီၤ အဟံၣ်ဖိဃီဖိတဝဲန့ၣ် ကိးဝဲဒၣ်ပလံးနီၤ, ကိးဝဲဒၣ်ပလံး, ဒီးပလံးတဝဲန့ၣ်လဲၤဒီးထံၣ်ဝဲဒၣ်နီၤ, ပိာ်မုၣ်ဝဲန့ၣ် အသံကၠီဒီးအဝဲန့ၣ် အဝၤဒိးတဲာ်ဝဲဒၣ်အီၤ, ဒီးအဝဲန့ၣ် တၢ်အုၣ်ကီၤပာ်ဖျါထီၣ်ဝဲဒၣ်လၢနီၤ, အဝဲတဝဲန့ၣ် သူဝဲဒၣ်ဒီနီၤ kitchen knife နီၤ, ဒီလၢပှၤကူၣ်တၢ်နီၤ ပှၤဖီၣ်တၢ်ပှၤသူန့ၣ်, ဒီးမၤသံဝဲဒၣ်အမါ ဆဲးသံဝဲဒၣ်အီၤ တကးဒံးဘၣ်န့ၣ် ဒီးဒိးတဲာ်စ့ၢ်ကီးဝဲဒၣ်အီၤတကုာ်တကုာ်ဒ်န့ၣ်န့ၣ်လီၤ. ဒီးအဝဲအံၤန့ၣ်နီၤ မ့ၢ်ဒၣ်တၢ်ဂီၤလၢ Waller County စံၣ်ညီၣ်ကွီၢ်တဝဲနီၤ, ဒိသကိးဝဲဒၣ်ပှၤဒီမါဝၤခံဂၤလၢအဖျီသး, အဖျီသးလၢအပူၤကွံာ်တနံၣ်နီၤ, လၢ October အပူၤလီၤ. ဖျီသးတယံာ်ဒံးဘၣ်နီၤ, October 2022, October, November, December, January, ဖျီသးအိၣ် 4 လါဒံးလီၤ အဝဲဒိးမၤသံအမါနီၤ, ဒီးအကဲဝဲဒၣ်ပှၤတဂၤအံၤနီၤ, နကွၢ်လၢအမဲာ်သးန့ၣ် မ့ၢ်မတၤဒ် မုၣ်ကီၤလံၢ်နုာ်လီၤလၢအသးပူၤဒ်လဲၣ်သ့ၣ်ညါဘၣ်. ဒီးဖဲအံၤန့ၣ် judge တဂၤအံၤန့ၣ် စံၣ်ညီၣ်ကွီၢ်တဂၤအံၤန့ၣ် ကွဲးဝဲဒၣ်နီၤ, ယနၢ်ပၢၢ်လၢသုဝဲကိးဂၤ သုကနၢ်ဟူဘၣ်ဝဲဒၣ်နီၤ, တၢ်လၢအကဲထီၣ်သးလၢ Oak Hollow တၢ်လီၢ်ဖဲန့ၣ် ဘၣ်ဃးဝဲဒၣ်လၢနီၤ, ပှၤဒီမါဝၤခံဂၤ ဒီးအဝၤဝဲအံၤန့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤလၢတၢ်မၤသံအမူ, ဒီးသးဖျီဝဲဒၣ်ပှၤခံဂၤအံၤလၢလါ October 2022, ဒီးလၢသး ရ့ဘၣ်ဝဲသ့ၣ်လၢတဖျးမဲာ်နီၤ ဖုၣ်ကိာ်ဖိအတီၢ်ပူၤဖဲန့ၣ်န့ၣ် သးထံၣ်ဝဲဒၣ်လၢအမ့ၢ်ဝဲဒၣ်ပှၤသးစၢ် ဒီမါဝၤနီၤ, လၢ မ့ၢ်ဝဲဒၣ်ပှၤဂ့ၤသ့ၣ်တဖၣ်လီၤ. ဘၣ်ဆၣ်ဒီးသးနၢ်ဟူဝဲဒၣ်တၢ်ကစီၣ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢအဖုသံပျီၢ်ဂီၢ်ဘၣ်စ့ၢ်ကီးနီၤ, အဃိန့ၣ်နီၤ တၢ်ဝဲန့ၣ် ပကတဲဒ်လဲၣ်နီၤ, judge တဂၤအံၤန့ၣ်နီၤ ကွဲးဖျါထီၣ်ဝဲဒၣ်နီၤ လၢဘၣ်ဃးဝဲဒၣ်လၢအသ့ၣ်ညါဝဲဒၣ်ပှၤဒီမါဝၤခံဂၤအံၤ, ဒီး တၢ်စံးဝဲဒၣ်လၢအမါန့ၣ်ကဲဝဲဒၣ် undocumented နီၤ, စံးတၢ်န့ၣ် အတမ့ၢ်ဝဲဒၣ်ပှၤလၢအ legal ဘၣ်နီၤ, အလံာ်လဲၢ်လၢအဖိးသဲစးတအိၣ်ဘၣ်မ့ၢ်နီၤ, လံာ်လဲၢ်လၢအဖိးသဲစးတအိၣ်ဘၣ်, ဒီးပှၤလၢအအိၣ်လၢဟံၣ်ကပၤတဝဲန့ၣ် တဲဝဲဒၣ်လၢ အထံၣ်ဝဲဒၣ်လၢနီၤ တၢ်ပိာ်ခွါတဝဲန့ၣ်နီၤ post လီၤဝဲဒၣ်တၢ်လၢအလီၤဆီနီၤ, စံးတၢ် strange နီၤ, အဃိသတးန့ၣ် ဖျါလီၤဂာ်ဝဲဒၣ်လၢအသကဲးပဝးန့ၣ်လီၤဆီ အမၤသးန့ၣ်လီၤဆီ ဘၣ်ဆၣ်ဒီးတသ့ၣ်ညါဝဲဒၣ်လၢ အကလီၤပျံၤထဲအံၤညါဘၣ်. ဒီးတၢ်ပိာ်ခွါန့ၣ် ပှၤလၢအသ့ၣ်ညါအီၤသ့ၣ်တဖၣ်တဲဒၣ် အမ့ၢ်ပှၤလၢအဂ့ၤတဂၤလီၤ. လၢအဝဲန့ၣ် အမ့ၢ်ပှၤလၢအဂ့ၤတဂၤလီၤ တဆိကမိၣ်လၢ အကမၤသံညါအမါနီၤ ကမၤသံညါတၢ်ဆူၣ်မဲာ်ကဲၤမဲာ်ဒီး ဒိးတဲာ်ညါအမါတကုာ်တကုာ်ဒ်န့ၣ်ဘၣ်နီၤ. ဒီး အဝဲန့ၣ် ခဲအံၤန့ၣ်အီၤဒ်န့ၣ် အဝဲအိၣ်ဝဲဒၣ်လၢဃိာ်ပူၤနီၤ ပလံးထၢနုာ်ပာ်စၢၤလၢဃိာ်ပူၤဒီး ကဘၣ်ကွၢ်ဆၢၣ်မဲာ်ဒၣ်တၢ်မူနီၤ. အဃိန့ၣ် မ့ၢ်အမၤသံအမါလၢတၢ်ဂ့ၢ်မနုၤဃိလဲၣ် လၢမနုၤဒုဃိလဲၣ်နီၤ တယာ်တဘၣ်ဘၣ်နီၤ. ဆိကမိၣ်န့ၣ်အဲၣ်ပှၤညီနီၤ နဟံးလိာ်သး 4 လါဖိဒံးလီၤနီၤ 4 လါဖိဒံးလီၤ. အဃိသတးန့ၣ် မ့ၢ်တၢ်မူၤတၢ်ဘှီဟီဧါ, မ့ၢ်မတၤဒ်လဲၣ် ခိၣ်နူာ်တဘၣ်လီၢ်ဘၣ်စးဟီဧါနီၤ, တၢ်ဂ့ၢ်မတၤဒ်လဲၣ်နီၤ, မ့ၢ်တအဲၣ်ဘၣ်ဒီးပျဲလဲၤကွံာ်မ့ၢ်ဧါနီၤ, let her go မ့ၢ်ဧါ, တၢ်သးဝံၣ်အိၣ်ဝဲမ့ၢ်ဧါနီၤ, မ့ၢ်တအဲၣ်ဘၣ်ဒီးပျဲလဲၤကွံာ်နီၤ, တမ့ၢ်ဒ်န့ၣ်ဘၣ်နီၤ, မၤသံဝဲဒၣ်ဆူၣ်မဲာ်ကဲၤမဲာ်ဒီးလီၤသးကညီၤဒိၣ်မး. အဃိသတးန့ၣ် ပထံၣ်ဘၣ်ဝဲဒၣ်နီၤ, ပှၤလၢအတူၢ်ဘၣ်ဝဲဒၣ် တၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤန့ၣ် အါတက့ၢ်မ့ၢ်ဒၣ်ပိာ်မုၣ်မ့ၢ်နီၤ, ပိာ်ခွါလၢအတူၢ်ဘၣ်အိၣ်မ့ၢ်နီၤ, မါတနီၤနီၤမၤဒၢအဝၤသ့ၣ်အိၣ်လီၤမ့ၢ်နီၤ, နာ်က့အါတက့ၢ်ပိာ်မုၣ်ဒီးဝဲတူၢ်ဘၣ်ဝဲန့ၣ်နီၤ, နာ်စဲးနီၤ, ဒ်သိးပိာ်မုၣ်ဒီး ဘၣ်ဃးလၢ physical တပၤန့ၣ် ဂံၢ်စၢ်ဘါစၢ်မ့ၢ်ဧါနီၤ, ဂံၢ်ဘါတဒ်သိးဒီးပိာ်ခွါဘၣ်မ့ၢ်နီၤ. အဃိန့ၣ် သုဆိကမိၣ်ဒ်လဲၣ်နီၤ, တၢ်ကဲထီၣ်ဝဲဒၣ် အမၤပနၢ်ဟူဝဲဒၣ် ပှၤဒီမါဝၤ အဝၤခးသံ ဟံၣ်ဖိဃီဖိကိးဂၤဒဲးလၢအမါကလီၤဖးဒဲးအီၤလၢအပူၤကွံာ်တနွံနီၤ. မ့ၢ်ဝံၤန့ၣ် ကသံၣ်သရၣ်တဂၤန့ၣ် နီလီၤဝဲဒၣ်ကါ Tesla လၢကလးလၢကူၣ်သံဝဲဒၣ်ဟံၣ်ဖိဃီဖိခဲလၢာ်နီၤ. တၢ်မနုၤသ့ၣ်တဖၣ်မၤသးလဲၣ်နီၤ, လီၤပျံၤဒိၣ်မးနီၤ. Okay ဒီး ခဲအံၤန့ၣ် ယကတဲပျါအါထီၣ်သုဘၣ်ဃးဝဲဒၣ်လၢ Idaho တၢ်မၤသံအမူဝဲန့ၣ်နီၤ, လၢ Idaho University ပှၤကၠိဖိလွံၢ်ဂၤလၢဘၣ်တၢ်မၤသံဝဲဒၣ်အီၤလၢ ဘၣ်တၢ်ဆဲးသံဝဲဒၣ်အီၤ ဆူမဲာ်ကဲမဲာ်လၢ November 13 သီအနံၤနီၤ, လၢဘၣ်တၢ်ဆဲးသံဝဲဒၣ်လၢအမ့ၢ်ဝဲဒၣ် တၢ်ပိာ်ခွါဝဲအံၤ Kohberger ဒီးအံၤနီၤ မ့ၢ်ဝဲဒၣ်တၢ်ပိာ်ခွါဝဲအံၤ အဝဲအိၣ်ဝဲဒၣ် 28 နံၣ်, ဒီးဖဲဖဲအံၤန့ၣ် ယထံၣ်ဝဲဒၣ် post တခါလၢအပျးဝဲဒၣ်လၢတၢ်ကဲထီၣ်သးတဆီဆီမ့ၢ်နီၤ, တၢ်ကဲထီၣ်သးဆီဆီအဃိန့ၣ် ယကအဲၣ်ဒိးပျးန့ၢ်ဝဲဒၣ်သု, ဒီးအဝဲအံၤန့ၣ် မ့ၢ်ဝဲဒၣ်ဟံၣ်တဖျၢၣ်လၢအဝဲန့ၣ် ပှၤသးစၢ်လွံၢ်ဂၤ ယဲၢ်ဂၤနီၤ, ခဲလၢာ်န့ၣ်ယဲၢ်ဂၤနီၤ, အိၣ်ဝဲဒၣ် နကထံၣ်ဘၣ်ဝဲဒၣ် ဒၢးခါန့ၣ် လၢအဖီလာ်ကတၢၢ်န့ၣ် အိၣ်ဝဲဒၣ်ခံဖျၢၣ်, ဒီးအခၢၣ်သးန့ၣ် အိၣ်ဝဲဒၣ်ခံဖျၢၣ်, ဒီးလၢဟံၣ်ဖီခိၣ်ကတၢၢ်နီၤ အိၣ်ဝဲဒၣ်သၢကထၢၣ်နီၤ, ဒၢးခါအိၣ်ဝဲဒၣ်ခံဖျၢၣ်, ဒီးနကထံၣ်ဝဲဒၣ်နီၤ, ဖဲအံၤန့ၣ် လၢဒၢးခါအဖီလာ်ကတၢၢ်န့ၣ် ပှၤမံဝဲဒၣ်တဂၤ, မံဒၣ်တဂၤ ဒီးလၢအဝဲန့ၣ် အဖီခိၣ်ခံကထၢၣ်တကထၢၣ်န့ၣ် Dylan နီၤ, ပှၤသးစၢ်လၢအမံဝဲဒၣ် Dylan န့ၣ် မံဝဲဒၣ်ဖဲန့ၣ်နီၤ, ဒီးဖဲဖဲအံၤန့ၣ် နကထံၣ်ဝဲဒၣ် ခဲလၢာ်ခဲဆ့ဟံၣ်ပူၤန့ၣ် ပှၤအိၣ်ဝဲဒၣ်ပှဲၤဂၤလဲၣ်နီၤ, အဒီတဲာ်တီခံဂၤန့ၣ် မံဝဲဒၣ်လၢအဖီခိၣ်ကတၢၢ်နီၤ, ပှၤဒီတဲာ်တီခံဂၤနီၤ, အဝဲန့ၣ် မံဝဲဒၣ်လၢအဖီခိၣ်ကတၢၢ် ဒီးအဝဲန့ၣ် နကထံၣ်ဘၣ်နီၤ, အဝဲန့ၣ်အပိာ်ခွါဖိဒီး အဟၢဃာ်ဒၣ်တၢ်ပိာ်မုၣ်ဂၤနီၤ, အဝဲန့ၣ်ပှၤဒီတဲာ်တီခံဂၤ, ဒီးအဝဲသ့ၣ်ခံဂၤန့ၣ်နီၤ မံဝဲဒၣ်လၢတၢ်ဖီခိၣ်ကတၢၢ်ဖဲန့ၣ်တကထၢၣ်, ဒီးမ့မ့ၢ်ဝဲဒၣ်လၢအပိာ်မုၣ် ဒီး best friend ခံဂၤနီၤ, လၢအတီဃာ်လိာ်သးခံဂၤ, ဒီး best friend ခံဂၤအီၤဒ်န့ၣ် အမံဝဲဒၣ်လၢအဝဲန့ၣ် ခံကထၢၣ်တကထၢၣ်ဖဲန့ၣ်, လၢအခၢၣ်သးတကထၢၣ်ဖဲန့ၣ်, ဒီးတၢ်မၤသံတဘျီညါအံၤန့ၣ် ဟံၣ်ပူၤန့ၣ် ခဲလၢာ်န့ၣ် ပှၤအိၣ်ဝဲဒၣ်ခဲလၢာ်ခဲဆ့န့ၣ် ဃုဂၤ, ဃုဂၤဒီးအဝဲဆဲးသံဝဲဒၣ် ပှၤဒီတဲာ်တီတတွဲ, ဒီးဆဲးသံဝဲဒၣ်ပှၤဒီ best friend တတွဲ, ဒီးမ့မ့ၢ်ဝဲဒၣ်ပှၤအဝဲခံဂၤလၢအမံဆဲးဖးန့ၣ် တမၤဝဲနီတမံၤဘၣ်, တၢ်မနုၤမးတကဲထီၣ်ဘၣ်. ဒီးအဝဲအံၤန့ၣ်နီၤ ပှၤဒီ Ethan ဒီး Xana, okay ပှၤဒီတဲာ်တီခံဂၤမံလၢအခၢၣ်သးနီၤ, လၢအဖီခိၣ်ကတၢၢ်အီၤဒ်န့ၣ် ပှၤဒီသကိးနီၤ, ပှၤဒီသကိးခံဂၤမံလၢအဖီခိၣ်ကတၢၢ်, ဒီးလၢအကပၤဖဲန့ၣ် အိၣ်ဝဲဒၣ်ထွံၣ်တဒုနီၤ, puppy ထွံၣ်တဒု, ဒီးတၢ်ပိာ်ခွါလၢအမၤသံတၢ်န့ၣ် လၢဂီၤခီ 4 နၣ်ရံၣ် 4 မံးနံးဖဲန့ၣ်န့ၣ် အဝဲဖးလီၤဝဲဒၣ်ကါနီၤ, ဟဲဖးလီၤဝဲဒၣ်ကါ, မ့ၢ်ဝံၤန့ၣ် ဟဲနုာ်လီၤဝဲဒၣ်လၢဟံၣ်လီၢ်ခံတပၤနီၤ, ဟဲဖးဝဲဒၣ်ကါလၢဟံၣ်လီၢ်ခံ ဟဲနုာ်ဝဲဒၣ်လၢဟံၣ်လီၢ်ခံတပၤအဝဲအံၤန့ၣ် enter house နီၤ, ဟဲနုာ်လီၤဝဲဒၣ်လၢ 4 နၣ်ရံၣ် 9 မံးနံးဖဲန့ၣ်, အဃိသတးန့ၣ် 4 နၣ်ရံၣ် 4 မံးနံးန့ၣ် အဝဲဖးလီၤဝဲဒၣ်ကါ, ဒီး 4 နၣ်ရံၣ် 9 မံးနံးဖဲန့ၣ်န့ၣ် အဝဲလဲၤနုာ်လီၤဝဲဒၣ်လၢဟံၣ်ပူၤ, ဒီး 4 နၣ်ရံၣ် 18 မံးနံးဖဲန့ၣ်န့ၣ် အဝဲဟးထီၣ်ဝဲဒၣ်နီၤ, တၢ်ခဲလၢာ်ခဲဆ့န့ၣ်နီၤ 4 နၣ်ရံၣ် မံးနံး 20 အီၤဒ်န့ၣ် အဝဲဒၢးထီၣ်ကါဒီးဟးထီၣ်ဝဲဒၣ်, ခဲလၢာ်ခဲဆ့န့ၣ် တံာ်တာ်ဝဲဒၣ် 9 မံးနံးလီၤနီၤ, တၢ်မၤသးခဲလၢာ်န့ၣ် 9 မံးနံးလီၤ, လၢတၢ် 9 မံးနံးအပူၤဝဲန့ၣ် အဝဲမၤသံဝဲဒၣ်ပှၤလွံၢ်ဂၤညါ, ဒီးကဲထီၣ်ဝဲဒၣ်ဒ်အံၤနီၤ, အဝဲဟဲနုာ်ဝဲဒၣ်နီၤ လၢ 4 နၣ်ရံၣ် 9 မံးနံးဖဲန့ၣ်, ဒီးဟဲနုာ်ဝဲဒၣ်လၢဟံၣ်လီၢ်ခံနီၤ အတြဲၤဖဲန့ၣ် မ့ၢ်ဝံၤန့ၣ်နီၤ အဝဲကွၢ်ဝဲဒၣ်နီၤ ကွၢ်ဝဲဒၣ်တၢ်ခံခီယၢ်ပၤ ဒ်သိးပှၤသုး ပကတဲဒ်လဲၣ် ဆဲးကွၢ်ကန့ၣ်လီၤမ့ၢ်နီၤ, မ့ၢ်ဝံၤန့ၣ် အဝဲလဲၤထီၣ်ဝဲဒၣ်နီၤ အဝဲလၢဖဲ အဝဲလဲၤထီၣ်ဝဲဒၣ်လၢဟံၣ်ဖီခိၣ်နီၤ, အဝဲလဲၤထီၣ်ဝဲဒၣ်လၢဟံၣ်ဖီခိၣ်ဒီး အဝဲကွၢ်နုာ်ဝဲဒၣ်ဒၢးခါဖျၢၣ်လၢအိၣ်လၢထွံၣ်, မ့ၢ်ဝံၤန့ၣ် အဝဲဃၣ်ဂီၤသးန့ၣ်န့ၣ်နီၤ လဲၤဃီၤဝဲဒၣ်လၢဒၢးခါလၢအဖီခိၣ်ကတၢၢ်တဖျၢၣ်နီၤ, အဖီခိၣ်ကတၢၢ်လၢအဝဲန့ၣ် ပှၤဒီ best friend ခံဂၤမံအလီၢ် မ့ၢ်ဝံၤန့ၣ် ဆဲးသံဝဲဒၣ်အီၤ, ဖဲန့ၣ်ဆၢကတီၢ်န့ၣ်နီၤ အသကိးလၢအမံဝဲဒၣ်လၢအဖီလာ်တဂၤန့ၣ်နီၤ နၢ်ဟူဝဲဒၣ်တၢ်သိၣ် နၢ်ဟူဝဲဒၣ်တၢ်သိၣ် ဘၣ်ဆၣ်ဒီးအဝဲဆိကမိၣ်ဝဲဒၣ်လၢ တၢ်သိၣ်မနုၤလဲၣ်နီၤ ထွံၣ်သိၣ်ဟီနီၤ အဝဲဂဲၤဆၢထၢၣ်ကွၢ်ဝဲဒၣ်တၢ်နီၤ ဂဲၤဆၢထၢၣ်ကွၢ်ဝဲဒၣ်တၢ် ဖဲအံၤန့ၣ်နီၤ အဝဲန့ၣ်ပှၤမၤသံတဂၤန့ၣ် လဲၤဃီၤဝဲဒၣ်လၢဘၣ်ခီမ့ၢ်နီၤ, ဒီးဟဲက့ၤလီၤဝဲဒၣ်နီၤ, ဒီးဖဲလၢအဝဲလဲၤဆဲးသံဝဲဒၣ်ပှၤဒီသကိးခံဂၤဆၢကတီၢ်န့ၣ်နီၤ, ပှၤလၢအမံလၢအဖီလာ်ကတၢၢ်တဂၤန့ၣ် နၢ်ဟူဝဲဒၣ်တၢ်သီၣ်ဒီးဂဲၤထၢၣ်ကွၢ်ဝဲ, ဘၣ်ဆၣ်ဒီးတၢ်ဘှ့ၣ်ဒီးအဝဲက့ၤနုာ်မံလီၤကဒီးဝဲဒၣ်, ဒီးဖဲဖဲန့ၣ်န့ၣ်နီၤ ပှၤမၤသံတၢ်န့ၣ်နီၤ အဝဲဟဲက့ၤလီၤဝဲဒၣ်နီၤ, ဟဲက့ၤလီၤဝဲဒၣ်, ဒီးလဲၤဃီၤကဒီးဝဲဒၣ်လၢဒၢးခါလၢပှၤဒီတဲာ်တီမံနီၤ, လဲၤဃီၤဝဲဒၣ်လၢပှၤဒီတဲာ်တီမံဖဲန့ၣ်, ဒီးမ့ၢ်ဝံၤန့ၣ်နီၤ ဆဲးသံဝဲဒၣ်နီၤ, ဆဲးသံဝဲဒၣ် ဖဲန့ၣ်န့ၣ် တၢ်သီၣ်ဝဲန့ၣ်န့ၣ် ပှၤလၢအမံတဂၤန့ၣ် ဂဲၤဆၢထၢၣ်ကွၢ်စ့ၢ်ကီးဝဲဒၣ်တၢ်, ဘၣ်ဆၣ်ဒီးတၢ်သီၣ်ဝဲဒၣ် ပကတဲဒ်လဲၣ်, ဒ်သိးပှၤလီၤတဲာ်ကန့ၣ်နီၤ တဘၣ်သူၣ်ပာ်သးဒၣ်က့ၤနုာ်မံ, ဖဲန့ၣ်ဆၢကတီၢ်န့ၣ် ပှၤမၤသံတၢ်တဂၤန့ၣ် ဟဲက့ၤဃီၤလၢအဝဲအမဲာ်ညါလီၤနီၤ, ဟဲက့ၤဃီၤဝဲဒၣ်လၢ ဟဲက့ၤဖၠါဃီၤဝဲဒၣ်လၢအဝဲအမဲာ်ညါ, ဘၣ်ဆၣ်ဒီး အဝဲလီၤဂာ်ဒ်သိးလၢအဖုးဘၣ်သး အကမၢကမၣ်နီၤ shock မ့ၢ်နီၤ, ဘျီဒ်န့ၣ် အဝဲ တဆိကမိၣ်နီတမံၤဘၣ်နီၤ, အဝဲက့ၤမံဝဲဒၣ်လီၤနီၤ, တဆိကမိၣ်ဝဲဒၣ်လၢတၢ်ကဲထီၣ်နီတမံၤဘၣ်, ဘၣ်ဆၣ်ဒီးလၢဂီၤခီမးန့ၣ်နီၤ တၢ်ထံၣ်ဝဲဒၣ်လၢအသကိးသ့ၣ်တဖၣ်သံနီၤ, ဒီးဖဲလၢပှၤတဂၤအံၤန့ၣ် မၤသံတၢ်ဝံၤန့ၣ်နီၤ အဝဲက့ၤဃီၤကဒါက့ၤနီၤ, က့ၤဟးထီၣ်က့ၤကဒါက့ၤဝဲဒၣ်လၢဟံၣ်လီၢ်ခံနီၤ, လၢ 4 နၣ်ရံၣ် 18 မံးနံးဖဲန့ၣ်န့ၣ် ဟးထီၣ်က့ၤဝဲဒၣ်လၢဟံၣ်လီၢ်ခံ လၢတြဲၤလၢပှၤသူအီၤကန့ၣ်မ့ၢ်နီၤ, ဒီး 4 နၣ်ရံၣ်အမံးနံး 20 ဖဲန့ၣ်န့ၣ် အဝဲနီထီၣ်ကါဒီး ဟးထီၣ်ကွံာ်ဝဲဒၣ်လၢဟံၣ်ခီၣ်ထံးဖဲန့ၣ်, အဃိန့ၣ် ခဲလၢာ်ခဲဆ့န့ၣ်နီၤ တံာ်တာ်ဝဲဒၣ် 9 မံးနံးလီၤ အလဲၤမၤသံဝဲဒၣ်နီၤ, ပှၤလွံၢ်ဂၤနီၤ, ပှၤသးစၢ် ကၠိဖိသးစၢ်လွံၢ်ဂၤအံၤနီၤ လီၤသးဘၣ်ဒိညါ, ဒီးမ့ၢ်အသ့ၣ်ညါပှၤလွံၢ်ဂၤအံၤဧါနီၤ, တသ့ၣ်ညါဘၣ်နီၤ, တမ့ၢ်လၢအသ့ၣ်ညါဝဲဘၣ်, နာ်က့ လၢပူၤကွံာ်န့ၣ် အဝဲတဝဲန့ၣ်နီၤ ဟဲနီဝဲဒၣ်ကါလၢတၢ်လီၢ်ဖဲန့ၣ် တဘျုးဝီ, အဃိန့ၣ်မ့ၢ်အဟဲကွၢ်စူၣ်ဝဲပှၤလွံၢ်ဂၤအံၤဧါ ကဲထီၣ်သးဒ်လဲၣ်ဘၣ်သ့ၣ်ညါဘၣ်, ဘၣ်ဆၣ်ဒီးလၢဟံၣ်ပူၤန့ၣ်နီၤ ပှၤမံဝဲဒၣ်ခဲလၢာ်ခဲဆ့န့ၣ်ဃုဂၤနီၤ, အသံဝဲဒၣ်လွံၢ်ဂၤ ဒီးအဝဲခံဂၤန့ၣ် အဝဲခံဂၤန့ၣ် အိၣ်မူတ့ၢ်ဝဲဒၣ်နီၤ, ဒီးပှၤတဂၤဝဲအံၤန့ၣ် တၢ်ကဲထီၣ်ဒ်ဝံၤလီၢ်ခံအပလံးဖီဝံၤန့ၣ် တၢ်ပိာ်မုၣ်တဂၤအံၤနီၤ အဝဲ ပာ်ဖျါထီၣ်ဝဲဒၣ်လၢ လၢပူၤကွံာ်တဝဲန့ၣ် အဝဲတဝဲန့ၣ် ပလဲၤဟးဘၣ်ဝဲဒၣ် date လၢတၢ်ပိာ်ခွါဝဲအံၤနီၤ, လဲၤဘၣ်ဝဲဒၣ် date လၢတၢ်ပိာ်ခွါဝဲအံၤ, ဒီးတဲဒၣ်လၢတၢ်ပိာ်ခွါဝဲအံၤ ဖဲန့ၣ်ဆၢကတီၢ်န့ၣ် အဝဲသးစၢ်ဒံးမ့ၢ်နီၤ, အဝဲအံၤတၢ်ပိာ်မုၣ်ဝဲလီၤ. ဖဲန့ၣ်အခါန့ၣ် အသးစၢ်ဝဲဒံး, ဒီးအအိၣ်ဝဲဒၣ် 21 နံၣ်ဖဲန့ၣ်န့ၣ် အဝဲလဲၤဘၣ်ဝဲဒၣ် date လၢတၢ်ပိာ်ခွါတဂၤအံၤ ဒီးအဝဲ ပကတဲတၢ်လဲၣ်ဖုးဘၣ်သးမ့ၢ်ဧါ, နၤဂ့ၤယၤဂ့ၤသ့ၣ်န့ၣ်နီၤ ပှၤလၢနပာ်တီဘၣ်တဘျီလၢခံ နမ့ၢ်ထံၣ်လၢအမၤသံတၢ်န့ၣ် နတဖုးဘၣ်သးယၤနီၤ, ကိညါတကဲအတမၤသံယၤဘၣ်ကန့ၣ် ဘၣ်သ့ၣ်သ့ၣ် နကဆိကမိၣ်ဒ်န့ၣ်မ့ၢ်, ဒီးတၢ်ပိာ်မုၣ်န့ၣ်တဲဒၣ်လၢ အလဲၤဘၣ်ဝဲဒၣ် date တဘျီဒီးအဟဲက့ၤန့ၣ်နီၤ, အက့ၤနုာ်လၢအဟံၣ်နီၤ, အတဲသကိးလၢ parking lot နီၤ, ကါ parking lot ဖဲန့ၣ် တစိၢ်ဖိန့ၣ် အက့ၤနုာ်လၢဟံၣ်န့ၣ် တၢ်ပိာ်ခွါန့ၣ် တဲတၢ်ကလဲၤပိာ်နခံက့နီၤ, ဘျီလဲၤနုာ်ဝဲဒၣ်လၢဟံၣ်အီၤန့ၣ် တဲဒၣ်တၢ်ပိာ်ခွါန့ၣ် အဖီၣ်သးကန့ၣ်မ့ၢ်, မ်န့ၣ်တၢ်တစဲးဘၣ်န့ၣ်နီၤ, တၢ်တဲအီၤလၢနဖီၣ်သးဘၣ်လဲၣ် ဘျီန့ၣ် တၢ်တဲ တၢ်တဖီၣ်နၤဘၣ် တၢ်တဖီၣ်နၤဘၣ် ဖဲန့ၣ်န့ၣ်နီၤ တၢ်ကနီက့ၤအီၤဒီးနီၤ တၢ်အါနၢ်က့ ဆိကမိၣ်သးလၢ တၢ်ကတဲအီၤလၢ တၢ်ကအဲၣ်ဒိးဘှီမ့ၢ်နီၤ, ဘျီန့ၣ် တၢ်လဲၤနုာ်လၢတၢ်ဟးလီၢ် တၢ်တဲအီၤလၢတၢ်ကဆံၣ်ဆးမ့ၢ်နီၤ, ဘျီတၢ်လဲၤအီၤန့ၣ် တၢ်ဟဲပိာ်သးက့ ဆၢထၢၣ်အိၣ်လၢတၢ်ဟးလီၢ်မဲာ်ညါဒီး တၢ်တဲအီၤလၢတၢ်အဲၣ်ဒိးဘှီအန့ၣ်မးန့ၣ် တၢ်ဟးဝဲန့ၣ်တၢ်က့ၤနီၤ, ဒီး အဝဲန့ၣ်ပှၤမၤသံတၢ်တဂၤအံၤန့ၣ်နီၤ, အသကိးသ့ၣ်တဖၣ်န့ၣ်နီၤ, အသကိးပှၤလၢအထီၣ်ဘူကၠိဒီးအီၤန့ၣ် တဲဒၣ်လၢနီၤ, အဝဲန့ၣ်အဲၣ်ဒိးကဲဒၣ်ပှၤလၢအ dominate မ့ၢ်နီၤ, အဲၣ်ဒိးဒိၣ်စိဒီး အဲၣ်ဒိးပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤလၢအဖျဲၣ်တဂၤနီၤ, ပှၤလၢ intelligent မ့ၢ်နီၤ, ဒီး ပှၤလၢအမၤသံတၢ်သ့ၣ်တဖၣ်အံၤန့ၣ်နီၤ, အဝဲတဝဲန့ၣ်နီၤ အမၤလိဝဲဒၣ် psychology, မၤလိဝဲဒၣ် criminology နီၤ, ဒီးမ့ၢ်အမၤသံဝဲဒၣ်ပှၤလွံၢ်ဂၤဝဲအံၤန့ၣ်လၢ experience နီၤ research အဂီၤဟီ အတသ့ၣ်ညါဘၣ်နီၤ, လၢတၢ်ဂ့ၢ်မနုၤလဲၣ်တသ့ၣ်ညါဘၣ်. အဃိသတးန့ၣ် လၢခံမးန့ၣ် ယကဃုသ့ၣ်ညါအါထီၣ်ဝဲဒၣ် criminal mind နီၤ, စံးတၢ်န့ၣ် ပှၤလၢအမၤသံမၤဝီတၢ်ဒ်သ့ၣ်တဖၣ်န့ၣ် လၢအခိၣ်နူာ်ပူၤန့ၣ်နီၤ မ့ၢ်အဆိကမိၣ်တၢ်ဒ်လဲၣ်, သကဲးပဝးသ့ၣ်မၤသးဒ်လဲၣ်နီၤ, ဒီးယကဟ့ၣ်ခီဟ့ၣ်နီၤအါထီၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်လၢ လီၤသးဘၣ်ဒိမ့ၢ်နီၤ, ယထံၣ်ဝဲဒၣ်ပှၤမၤ video အဃိန့ၣ် က့ၤပျးန့ၢ်ကဒါ က့ၤတဲပျးအါထီၣ်န့ၢ်ကဒါက့ၤသုမ့ၢ်နီၤ. လီၤဘှံးမးနီၤ. Okay, enough with the sad news, right? Okay နီၤ, ဒီပုၢ်ဝဲၢ်အိၣ်လၢမိၢ်ပၢ်ဘူးတံၢ်ဆွေမျိုးအိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ, တလၢအံၤလၢအံၤနီၤ ယဖိဒိၣ်ခွါတဲသ့နီၤ, မ့ၢ်ဆှၢန့ၢ်သုကအိၣ်ပှဲၤဒီး သုဆှၢဒ်အီၣ်က့ၤကီးပှၤတၢ်အီၣ်တၢ်အီလၢဖဲန့ၣ်, ယထံၣ်ဝဲဒၣ်နီၤ ပုၢ်ဒ့တဂၤအံၤတဲကးအဃိန့ၣ် ယအဲၣ်ဒိးဆဲးကဲး မ့ၢ် တမူတခွါတမူတကိး မ့ၢ်ဖါတံၢ်လၢယကီၢ်ပယီၤကီၢ်သ့ၣ်တကျးန့ၣ်မ့ၢ် လီၤတဲာ်သံ ကီၢ်သူဃ့လီၤက့လၢဘိမ့ၢ်ဧါ ပဆှၢန့ၢ်သုဧါ ယဲၢ်ပီၢ်ဃုပီၢ်မ့ၢ်ဧါ တဘျီတခီၣ်ဒီးသုဘၣ်သ့ၣ်ညါပဘျုးပဖှိၣ်အံၤမး, တဲဖျါဆံ, သုဆၢန့ၢ်မး တၢ်အီၣ်အံၤဒ်ပမ့ၢ်ဃ့န့ၣ်, ပန့ၢ်သးစုဆံဧါ သးဝံသးစုဆံဧါ နီၣ်ထးလီၤစုဆံဧါ, ပယီၤဧါ, လၢပအိၣ်န့ၣ် တၢ်ကျါန့ၣ် လီၤတိၢ်လီၤကၤမး တအိၣ်ကရီဘၣ်, သုဆၢန့ၢ်မးမးလၢကျါန့ၣ် ညၣ်အုၣ်လံ, တမၤ, သုမ့ၢ်ဆၢန့ၢ်မးတၢ်ကျါန့ၣ်ဒုး ပမ့ၢ်အီၣ်မးတၢ်ကျါန့ၣ်, ပမၤတၢ်မၤပသူၣ်ဖှံသးဖှံဝဲဧါ ပလဲၤမၤတၢ်မၤဖးက့ၤ မ့ၢ်ဘၣ်ဆၢန့ၢ်သု, တလါခံပီၢ်အသၢပီၢ်လွံၢ်ပီၢ် ပဆၢကဲဝဲအံၤ ပဆၢန့ၢ်သုတထံၣ်ဘၣ်နီတမံၤ, ဆၢတမုာ်လီၤဝဲလၢ မၤမုာ်လီၤဖိသုလၢသုသ့ၣ်ညါပဘျုးပဖှိၣ် မ့ၢ်ယၤဒ်ဆိကမိၣ်တဘၣ်ဘၣ်, တမၤ ဝဲ ပဆၢန့ၢ်ဂီၢ်သုစ့ဒီး ဆၢဒုးအီၣ်က့ၤဂီၢ်ပှၤညၣ်အုၣ်ဖိ တန့သးဖိနီၤ, တယီဖိ တၢ်စံၣ်ဆံၣ်ဖိ, မ့တမ့ၢ်ပှၤဘၣ်ပှ့ၤအီၣ်လဲလဲ ပှ့ၤဒိၣ်ရၣ်ဒီးနီၤ, အဃိသတးန့ၣ် ဘူးတံၢ်ဆွေမျိုးလၢထံလီၢ်ကီၢ်ပူၤဆၢန့ၢ်နီၤ, မ့ၢ်ဆၢန့ၢ်အီၤသုကိၣ်ပှ့ၤဒီး ဆၢန့ၢ်ဒုးအီၣ်လိာ်သးဝဲန့ၣ် တၢ်အီၣ်တၢ်အီလၢဖဲန့ၣ်က့နီၤ. ကျါန့ၣ်မး လၢသုအိၣ်န့ၣ် သုဘၣ်ဃုစ့ကီမ့ၢ်ဧါ, လၢပအိၣ်န့ၣ် ပဘၣ်ဃုစ့ညီလီၤ, နာ်က့ တၢ်အီၣ်တၢ်အီကျါန့ၣ်လီၤ ပဃုဘၣ်ကီ, အဃိန့ၣ် ဆၢဒုးအိၣ်ဘၣ်တဘျီတခီၣ်အံၤလၢခံန့ၣ်, ပကဆၢန့ၢ်သုစ့, တလါတပီၢ်ခံပီၢ်သၢပီၢ်သုမ့ၢ်လိၣ်ဘၣ်, ဆၢန့ၢ်သုစ့ဝံၤလံ, သုကဒုးအီၣ်ဘၣ်တၢ်အီၣ်တၢ်အီ, သုဆိကမိၣ်ဘၣ်ယၤ, တမၤ လၢအံၤဖိဒိၣ်ခွါတဲသုလံနၢ်ဟူဧါ, သုတဆၢန့ၢ်ပှၤတၢ်နီတမံၤဘၣ်နီၤ, ဘၣ်ဆၢန့ၢ်အီၤသုကိၣ်ပှ့ၤလဲလဲလီၤနီၤ, ဆၢဒုးအီၣ်န့ၢ်ပှၤတန့သးဖိတၢ်ဖိနီတစဲးဘၣ်. Okay, ဒီးယထံၣ်ဝဲဒၣ် video တခါန့ၣ် တဲဒၣ်လၢ မွန်ပြည်နယ် တဲဝဲနီၤ, လၢ ပေါင်မြို့နယ် ဖဲန့ၣ်န့ၣ် ထီၣ်ဖိအိၣ်ဖျဲၣ်လီၤဝဲဒၣ်အကျါန့ၣ်နီၤ, ထီၣ်ဖိလီၤဆီပာ်ဝဲဒၣ်တဒုဒီးပှၤတဲဝဲဒၣ်အဂ့ၢ်ကျိၤနီၤ, နသ့ၣ်ညါလီၤနီၤ, တၢ်လၢပှၤကညီန့ၣ် ပန့ၢ်ဆၢန့ၣ် ပမ့ၢ်ထံၣ်တၢ်လီၤဆီစဲးန့ၣ်ဝဲန့ၣ် မတၤဒုမတၤဒုလဲၣ်န့ၣ် တဲလဲၤလုၢ်လီၤနီၤ, အဃိန့ၣ် ယကကွၢ်စးထီၣ်ဖိတဒု ယကွၢ်လီၤဆီယံၤနီၤ. နာ်က့ထီၣ်ဖိတဒုန့ၣ် အမဲာ်ချံတဝဲန့ၣ် လီၤဂာ်လၢအအိၣ်ဘူးလိာ်သး, နာ်က့အခီၣ်အစုခီၣ်ဆၢန့ၣ် လီၤဂာ်ဝဲဒၣ်လၢထီၣ်န့ၣ်. အလီၤဂာ်ထီၣ်နာ်က့သ့ၣ် အလီၤဆီစဲးနီၤ, အမဲာ်သးလီၤဂာ်လၢကးတိနီၤ, ယကွၢ်န့ၣ်လီၤဂာ်လၢတၢ်ဂီၤမူကးတိတခါန့ၣ်ဧါ, အကဲဝဲဒၣ်မ့ၢ် တဘျီတခီၣ်န့ၣ် ဆၣ်ဖိကီၢ်ဖိသ့ၣ်အိၣ်ဖျဲၣ်န့ၣ် ကလီၤဆီနီၤ, နာ်က့သ့ၣ်အကဲဒၣ်ဒ်လဲၣ်နီၤ, ဖဲလၢထီၣ်မ့ၢ်ဂ့ၤသ့ၣ် ပှၤကညီသ့ၣ်မ့ၢ်ဂ့ၤသ့ၣ် နဒၢခါန့ၣ် တၢ်ကဘၣ်တ့ဝဲဒၣ်ဖိသၣ်မ့ၢ်ဧါ, တၢ်လၢဖိသၣ်န့ၣ် ကဲထီၣ်ဝဲဒၣ်ဆီဆီမ့ၢ်ဧါ, တဘျီတခီၣ်န့ၣ် အလဲၤကမူၤကမၣ်အိၣ်လီၤမ့ၢ်နီၤ, ဟ့ၣ်သုတၢ်ဒိ ဒ်သိးနမၤတၢ်လၢစက်ရုံသ့ၣ်မတၤသ့ၣ်န့ၣ်နီၤ, တၢ်ဖိတၢ်လံၤလၢအတဂ့ၤလၢပှၤတၢၢ်ကွံာ်အိၣ်မ့ၢ်ဧါ, ဘၣ်မနုၤဃိလဲၣ် အလဲၤကမူၤကမၣ်သ့မ့ၢ်ဧါ, ဒ်န့ၣ်အသိးလီၤ ပှၤကညီမိၢ်ပှၢ်နာ်က့ဒ်န့ၣ်လီၤမ့ၢ်နီၤ, တဘျီတခီၣ်န့ၣ် ဖိသၣ်အိၣ်ဖျဲၣ်န့ၣ် ကဲဘူးလိာ်သး ခိၣ်ကဲဘူးဝဲ ခံကဲဘူးဧါန့ၣ် အကဲဝဲဒၣ်တၢ်လဲၤကမူၤကမၣ်လၢအဒၢလီၢ်ပူၤ ဖဲလၢ ဝဲန့ၣ်အတ့သးအခါလီၤမ့ၢ်နီၤ, တမ့ၢ်ဝဲဒၣ်လၢတၢ်လီၤတိၢ်လီၤဆီဘၣ် နာ်က့သ့ၣ် နမ့ၢ်တသ့ၣ်ညါအီၤဒ်န့ၣ် အါနီၤ ထီၣ်တဒုလီၤဆီ ပှၤတဂၤအံၤလီၤဆီ ယကွၢ်န့ၣ် အလီၤဂာ်ထီၣ်လီၤမ့ၢ်, မ့မ့ၢ်ကမဲာ်ချံလၢအထးခိၣ်နီၤ, တၢ်လဲၤကမၣ်န့ၢ်အီၤလၢအဝဲန့ၣ် တၢ်လဲၤကမၣ်န့ၢ်အီၤလၢအမိၢ်ဟၢဖၢပူၤမ့ၢ်, နကွၢ်လၢအစုခီၣ်သ့ၣ်န့ၣ် လီၤဂာ်လၢထီၣ်လီၤ, နာ်က့သ့ၣ် ပှၤမ့ၢ်တသ့ၣ်ညါနၢ်ပၢၢ်ဒီး ကစၢၢ်ခိၣ်ကလိကျါအဂီၢ်ဒ် အဝဲန့ၣ် တၢ်လီၤတိၢ်လီၤဆီမ့ၢ်ဧါ. Okay, လီၤဘှံးညါနီၤ, ဘၣ်တဲပျးသုတၢ်လဲၤလူၤ ကွၢ်စၢ်ဝဲ comment ဘျါ. Hi, so scary, I know နီၤ, ပှၤတပိာ်ဖိမုၢ်က people these days so scary, I know နီၤ, မုၢ်မဆါတနံၤညါအံၤနီၤ ပှၤလီၤပျံၤဒိၣ်ထီၣ်စ့ၢ်လီၤနီၤ, မ့ၢ်ဘၣ်တဲန့ၣ်မ့ၢ်နီၤ, ပှၤလီၤပျံၤဒိၣ်ထီၣ်လီၤနီၤ, ဒိၣ်ထီၣ်လီၤ, တမ့ၢ်ဝဲဒၣ်လၢ စူၤလၢညါန့ၣ် အိၣ်နာ်က့စှၤမ့ၢ် နာ်က့မုၢ်ဆါတနံၤပှၤအၢပှၤသီအါညါနီၤ. Hello, ဆၣ်သဘျ့နံၤဒါ, beautiful girl. Hi, beautiful girl နီၤ, ယၤဟီ, မ့တမ့ၢ်မုၢ်ကၢ, မ့ၢ်ကိးယၤ beautiful girl ဒီး ယကယူၤထီၣ်လီၤ. Just kidding နီၤ, တဲဝဲဒၣ် ပှၤပိာ်ခွါတဂၤတဲလီၤနံၤမ့ၢ် တဲဒၣ် ပိာ်မုၣ်ဒီးတဲဒၣ်လၢဝၤတအိၣ်နီတဘျီဘၣ်, ဝၤအိၣ်ကသ့ တဲတီအိၣ်ကသ့, မ့ၢ်နံၤန့ၣ် သီၣ်ညါခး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  တလီၤဆီဒီးယၤဘၣ်နီၤ. ယတဲ ယမ့ၢ်တဲ live န့ၣ် ပှၤကွၢ်ယၤတမုာ်ဘၣ်, ဘၣ်မနုၤဃိလဲၣ် ယနံၤအီခိၣ်အီခါမ့ၢ်ဧါ, နာ်က့ ပပာ်မၤသးတသ့ဘၣ်မ့ၢ်နီၤ, ပနံၤသ့ကန့ၣ်ဒီးပနံၤ. He might just like her money because after her death, all of her stuff are gone. ယဆိကမိၣ်ပှၤပိာ်ခွါတဂၤန့ၣ် ကူၣ်ဝဲဒၣ်တၢ်ပိာ်မုၣ်တဂၤအံၤလီၤနီၤ, လၢခီၣ်ထံးလံၤနီၤ, လၢခီၣ်ထံးလံၤန့ၣ် အဲၣ်ဒိးဝဲဒၣ်အကျိၣ်စ့လီၤနီၤ, တမ့ၢ်လၢအဲၣ်ဝဲဒၣ်အီၤဘၣ်နီၤ, ဘၣ်မနုၤဃိလဲၣ် ယကွၢ်လၢတၢ်အိၣ်သးဖီခိၣ်နီၤ, ကတဲပာ်ဝဲနီၤ, တဘၣ်က့ၤထံၣ်န့ၢ်ဖိဃီဖိတဂ့ၤ ဒ်ဒ်ဘၣ်သ့ၣ်နီၤ, ဟဲထံၣ်ဆိလၢအီၤဒ်န့ၣ်မ့ၢ်နီၤ. အဃိသတးန့ၣ် it's very sad. Hi ဖိလွဲ, she is stupid because of love in online. Did she really know about him? လၢတၢ်အဲၣ်အဃိန့ၣ် ပှၤ stupid တဘျုးဂၤနီၤ, တဘျီခါန့ၣ်က့ ဝဲပ stupid လၢတၢ်အဲၣ်အဃိယဲနီၤ. ဖိသၣ်ခွါပာ်တ့ၢ်ပှၤန့ၣ် ဟီၣ်ညါနီၤ, လီၤဂာ်လၢမုၢ်အိၣ်လါအိၣ်လီၤတဲာ်လၢာ်လံ, အဆၣ်အိၣ်ဖီအိၣ်လီၤဆူလၢာ်လံ, ဆ့ၣ်နီၤလၢမုၢ်ယူၤကျိကပၤန့ၣ် ဟီၣ်ညါ. ဖီဘၣ်ဘျုး is watching ဒီး okay. KB Buffalo New Channel, hello. ကီၢ်သူလ့ၤ BK နီၢ်မူ မူအ့အ့ beautiful. နၤနကိးယမံၤတဘၣ်နီတဘျီဘၣ်နီၤ, မူမူအ့ တမ့ၢ် မူအ့အ့ ဘၣ်. She Asia girl, yes, အကဲပှၤကီၢ်ပယီၤမုၣ်မး. လၢတၢ်ပိာ်မုၣ်လၢအဝၤမၤသံအီၤမုၢ်ကဂၤန့ၣ် အကဲ Spanish မ့ၢ်နီၤ. Hello my dear sister, how are you? Good နီၤ. ဂ့ၤလီၤ ခဲမုၢ်ဆ့ၣ်ဘၣ်လဲၤတၢ်မၤအီၤ ကစၢ် တၢ်ကလဲၤတၢ်မၤညါနီၤ, ပဒိးက text ဂၤဒီးပှၤဒီဒူၣ်ဒီထၢလီၤနီၤ. So scary, I know. If he didn't sleep, he might end she or he as well. ပှၤလၢမုၢ်ကပၤလဲၤမၤသံတၢ်ခါန့ၣ်. စီၤထူခု hello. Who is so freaking scary, horrible people. ပှၤတဂၤန့ၣ် ဆိကမိၣ်ကဲ psycho နီၤ. Based on true story တွေ ကြည့်ရတာ ကြိုက်တဲ့လူတယောက်အဖို့ တချို့လူသတ်မှုတွေက နှစ်တွေ ဘယ်လောက်ကြာကြာ အကြောင်းရင်းတွေ မသိရဘူး။ တစ်ချိန်က Pennsylvania ပြည်နယ်မှာ nurse တစ်ယောက်က လူနာ 400 ထက်မက သတ်ခဲ့တယ်။ အခုထိ အကြောင်းရင်းမသိဘူး။ 400 ညါတၢ်ဧၢနီၤ. အဝဲန့ၣ် တၢ်ပှၤကညီန့ၣ် အပျုၢ်တဂၤတမျိုးလီၤနီၤ. ပျုၢ်တဂၤတမျိုးလီၤမး ခိၣ်နူာ်ပူၤန့ၣ် တမၤတၢ်ဘၣ်လိာ်ဘၣ်စးတဂၤတမျိုးနီၤ. ယကတဲပျါပှၤလၢနတၢ်အဲၣ်တီအိၣ်ပှဲၤဂၤလဲၣ်. ယတၢ်အဲၣ်တီအိၣ်အါတလၢယဂံၢ်တဘၣ်လၢၤဘၣ်နီၤ. ခဲအံၤန့ၣ် ယဝၤအီၤယဖိခံဂၤ ဘၣ်သးသ့ၣ်ညါဒံး သးလီဝါသီယဲ တဲကြီသုတၢ် one go two come three ready for me. အဃိသတးန့ၣ်မ့ၢ် လၢခီၣ်ထံးခါဒ် ဖိသၣ်ခွါဒ် ပအဲၣ်မူနီၤပာ်တ့ၢ်ပှၤန့ၣ် လၢခံန့ၣ် one go two come နီၤ one go three come မး သ့ၣ်ညါဘၣ်နီၤ ဒီဒူၣ်နီၤ. Okay နီၤ. တၢ်ဘျုးဒိၣ်မးလၢသုနုာ်လီၤကွၢ်ဝဲဒၣ် live streaming နီၤ. အဝဲန့ၣ် လီၤဂာ်ဝဲဒၣ်လၢသုကဲဝဲဒၣ်ယသကိးမ့ၢ်နီၤ. ယတူၢ်ဘၣ်ဝဲဒၣ် ယမၤ live န့ၣ် ယတူၢ်ဘၣ်ဝဲဒၣ်ဒ်သိးသကိးမ့ၢ်နီၤ. တၢ်ဃိသတးန့ၣ် ယတဲအါန့ၣ် တဘျီခီပှၤတစဲးဘၣ်. ဘၣ်မနုၤဃိလဲၣ် ယတဲအါန့ၣ်လီၤဂာ်ဒ်သိးယတဲအါလၢသကိး တဲနံၤတဲအ့န့ၣ်ဧါ. မ့မ့ၢ်လၢနကွၢ်လၢပှၤမၤတၢ်ကစီၣ်သ့ ပှၤတဲလၢ ပှၤကလုာ်န့ၣ်နီၤ တဟါညါအံၤန့ၣ် ယကပာ်ဖျါထီၣ်တၢ်ကစီၣ်လၢမ့ၢ်ဧါ မ့ၢ်ဧါ ဒ်သိးသရၣ်မုၣ် လၢနဖးဖျဲၣ်နံၤညါထံး မဲ 32 ဘ့ၣ်န့ၣ် ဖျါခဲလၢာ်ခဲဆ့နီၤ. အဃိသတးန့ၣ် ပှၤတနီၤနီၤတစဲးစဲဃုာ်ယၤဘၣ်. မၤတဘၣ်ဘၣ်နီၤ ပှၤတအဲၣ်ပှၤခဲလၢာ်ဒီး ပှၤတသးဟ့ပှၤခဲလၢာ်ဘၣ် မ့ၢ်ဧါ. Okay, okay နီၤ နၤလၢအဂ့ၤကိးဂၤဒဲး have a good night, see you guys tomorrow, and good luck with your tax return. ယ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. မုၢ်ဂၤဖးတံၢ်လီၤ ပှၤဆှၢန့ၢ်သုစ့ဖးသးပ့ၤနီၣ် ဆှၢဒ်အီၣ်ဝဲတၢ်တဂ့ၤနၢ်ဟူဧါ. ယဖိဒိၣ်ခွါတဲလီၤသု